ထုကဖၣ် ပၢ်ဒီးပခွါဒီးသးစီဆှံမံၤအပူၤန့ၣ်လီၤ. အၤမ့ၣ်. ပၢ်ကစၢ်ယွၤဧၢ, တၢ်ဘျုးဒိၣ်မး လၢနဟ့ၣ်လီၤပှၤဒီဖိခွါပကစၢ်ယ့ၣ်ၡူးခရံာ် ဟဲလီၤအိၣ်ဖျဲၣ်ဒီးဒ်သိးပှၤကညီ ဒီးဘၣ်တူၢ်တၢ်လၢပဝဲပှၤဟီၣ်ခိၣ်ဖိအဂီၢ်လၢသ့ၣ်ထူၣ်တစူၢ်ညါအလိၤ, မ့ၢ်ဝဲဒ်သိးပတၢ်ဒဲးဘးကပျၢ်အဂ့ၢ်, ဒီးတနံၤညါအံၤပကမၤလိသကိးကစၢ်ယ့ၣ်ၡူးခရံာ်လၢတစူၢ်ညါအလိၤ, တၢ်ကတိၤနွံဘီန့ၣ် က့ၤမ့ၢ်က့ၤလၢယွၤသးစီဆှံကမၤလၢမၤပှဲၤတက့ၢ်. လၢယ့ၣ်ၡူးမံၤအပူၤပဃ့တၢ်လၢနၤလီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. တနံၤညါအံၤ လၢကလီၤဝါကျိာ်ဒိၣ်ဘၣ်ကိးဝဲ Good Friday, ဒီးပအိၣ်လၢကီၢ်အမဲရကၤအပူၤဒီး Good Friday အဃိန့ၣ်ဒီး ပတၢ်ဖံးတၢ်မၤတအိၣ်ဘၣ်, မ့ၢ်လၢမုၢ်နံၤဒိၣ်တနံၤအဃိ တၢ်ပာ်လုၢ်ပာ်ပှ့ၤအီၤပသ့ၣ်ညါဘၣ်က့ၤလီၤ. ဒီးပယီၤကိးဝဲဒၣ်လၢ သောကြာနေ့ကြီး, ပှၤကညီဒီးပကိးဝဲဒၣ်လၢ မုၢ်ယ့ၢ်နံၤဒိၣ်မးနီၤ. အဃိဒီးဖဲကစၢ်ယ့ၣ်ၡူးခရံာ်အိၣ်လၢတစူၢ်ညါအလိၤန့ၣ် တၢ်ကတိၤနွံဘျီအံၤန့ၣ် ပအိၣ်လၢပထံလၢကီၢ်ပူၤအံၤန့ၣ် ပပာ်ဒိၣ်မး, မ့မ့ၢ်ဖဲမုၢ်ယ့ၢ်နံၤဒိၣ်တနံၤန့ၣ် ပအိၣ်ဒီးတၢ်ဆိးသီဃံးဘါထုကဖၣ်ဒီး ပသရၣ်သမါပခိၣ်ပနၢ်သ့ၣ်တဖၣ် မၤလိဝဲပှၤလၢဘၣ်ဃးဝဲဒၣ် ထူကလုၢ်ယွၤကထါသ့ၣ်တဖၣ်အံၤန့ၣ်လီၤ. အဃိဒီး တနံၤညါအံၤန့ၣ် ပမၤလိစ့ၢ်ကီးဝဲဒၣ်ကစၢ်ယွၤအကလုၢ်ကထါလၢမ့ၢ် ကစၢ်ယ့ၣ်ၡူးခရံာ်တၢ်ကတိၤနွံဘီအဂ့ၢ်အကျိၤတဆံးတက့ၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အိၣ်လၢတစူၢ်ညါအလိၤ ကတိၤတၢ်ကတိၤတၢတဘီန့ၣ် ဖျါအီၤလၢ လံာ်လူၤကၣ်အဆၢဖးဒိၣ် 23 အဆၢဖိ 34 ဖဲန့ၣ်, ယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်တၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဝဲဘၣ်. အမ့ၢ်ဝဲဖဲကစၢ်ယ့ၣ်ၡူးခရံာ်အိၣ်လၢတစူၢ်ညါအလိၤ အနီၢ်ကစၢ်ကတိၤတၢ်အခီၣ်ထံးတဘီလီၤ. ခံထံၣ်တထံၣ်န့ၣ် လံာ်လူၤကၣ်အဆၢဖးဒိၣ် 23 အဆၢဖိ 43 ဖဲန့ၣ်, ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆ့ၣ် နကအိၣ်ဒီးယၤလၢပၤရၤနံးစူၤအပူၤလီၤ. အံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ကတိၤတၢ်ဒီး ပှၤအၢသီခံဂၤ လၢတဂၤလၢဒုးဒုးအသနာ်က့ တဂၤလၢ နာ်န့ၢ်ကစၢ်ခရံာ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်ကတိၤတၢ်ဒီးပသ့ၣ်ညါဘၣ်လီၤ. သၢထံၣ်တထံၣ်န့ၣ် လံာ်ယိၤဟၣ်အဆၢဖးဒိၣ် 19 အဆၢဖိ 25 ပလၢ 27 ဖဲန့ၣ် တဲပှၤဒ်လဲၣ်န့ၣ်, မၤသးဒ်န့ၣ်ဒီး ယ့ၣ်ၡူးထံၣ်အမိၢ်ဒီးအပျဲၢ်အဘီၣ် လၢအအဲၣ်အီၤတဂၤန့ၣ် ဆၢထၢၣ်ဒီးစံးဘၣ်အမိၢ်, ပိာ်မုၣ်ဧၢ, ကွၢ်ကွၢ်နဖိခွါလီၤ. တုၤနုၤတုၤဆူစံးဘၣ်အပျဲၢ်အဘီၣ်, ကွၢ်ကွၢ်နမိၢ်လီၤ. အံၤမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် ဖဲအဝဲအိၣ်လၢတစူၢ်ညါအလိၤအခါ ပှၤအိၣ်လၢအခီၣ်ထံးန့ၣ် အိၣ်ဝဲဒၣ်လွံၢ်ဂၤ လၢအမ့ၢ်ဝဲဒၣ် အမိၢ်နီၢ်မၤရံ, ဒီးအမိၢ်ဒ့မုၣ်, ဒီးမၤရံ, ဒီးနီၢ်မၤရံမၤကဒၤလံ, ဒီးစီၤယိၤဟၣ်. ဒီးဖဲကစၢ်ယ့ၣ်ၡူးခရံာ်ထံၣ်စီၤယိၤဟၣ်အခါဒီး တၢ်ကတိၤအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ကတိၤတၢ်ဒီး စီၤယိၤဟၣ်ဒီးအမိၢ်န့ၣ်လီၤ. ဒီးလွံၢ်ထံၣ်တထံၣ်န့ၣ် မးသဲအဆၢဖးဒိၣ် 27 အဆၢဖိ 46, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. အံၤမ့ၢ်ဝဲဒၣ်ကစၢ်ယ့ၣ်ၡူးကတိၤတၢ်ဒီးအပၢ်ကစၢ်ယွၤပထံၣ်ဘၣ်လီၤ. ဒီးယဲၢ်ထံၣ်တထံၣ်န့ၣ် လံာ်ယိၤဟၣ်အဆၢဖးဒိၣ် 19 အဆၢဖိ 29 ဖဲန့ၣ်, ယ့ၣ်ၡူးစံးဝဲဒၣ်, တၢ်သူယသးလၢထံလီၤ. ဒီးဃုထံၣ်တထံၣ်န့ၣ် လံာ်ယိၤဟၣ် 19 အဆၢဖိ 30 န့ၣ်, ယ့ၣ်ၡူးစံးဝဲဒၣ်, တၢ်လၢထီၣ်ပှဲၤထီၣ်လံ. ဒီးနွံထံၣ်တထံၣ်န့ၣ် လံာ်လူၤကၣ်အဆၢဖးဒိၣ် 23 အဆၢဖိ 46 န့ၣ်, ဒီးယ့ၣ်ၡူးကိးပသူထီၣ်လၢအကလုၢ်ဖးဒိၣ်ဒီး စံးဝဲဒၣ်, ပၢ်ဧၢ, ယအးလီၤယသးလၢနစုပူၤလီၤ. အဃိဒီးဖိသ့ၣ်လံၤသ့ၣ်ဧၢ, ပက့ၤကွၢ်ကဒါက့ၤ ကစၢ်ယ့ၣ်ၡူးခရံာ်အိၣ်လၢတစူၢ်ညါအလိၤ အတၢ်ကတိၤနွံဘီအံၤအကျါန့ၣ်, တၢတဘျီန့ၣ် ကစၢ်ယ့ၣ်ၡူးခရံာ် တဲဒၣ်ဒီးပှၤဂၤ, မ့ၢ်ကွၢ်တၢ ခံ သၢန့ၣ် ကစၢ်ယ့ၣ်ၡူးခရံာ်တဲဒၣ်ဒီးပှၤဂၤ, နမ့ၢ်ကွၢ်လၢလွံၢ်ဘိတဘိန့ၣ် ကစၢ်ယ့ၣ်ၡူးခရံာ်တဲဒၣ်ဒီးအပၢ်ကစၢ်ယွၤ, နမ့ၢ်ကွၢ်လၢယဲၢ် ဃု နွံန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်န့ၣ် တဲဒၣ်ဒီးအကစၢ်ဒၣ်ဝဲန့ၣ် ပသ့ၣ်ညါဘၣ်အီၤလီၤ. အဃိဒီးဘၣ်ဃးဝဲဒၣ် ပမ့ၢ်ကွၢ်ဝဲဒၣ်လၢအပူၤကွံာ်အနံၣ် 2000 ဘျဲၣ်န့ၣ် ကစၢ်ယ့ၣ်ၡူးခရံာ် ဘၣ်အိၣ်ဖျဲၣ်ထီၣ်လၢဝ့ၢ်ဘ့းသလ့ဃ့ၣ် လၢကျိာ်အစးအလီၢ် လၢမူနၤတၢ်ခံ လၢဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. အဃိဒီးတၢ်အိၣ်မူအပူၤန့ၣ် ပှၤကွၢ်ဝဲဒၣ် ပယီၤကီးတဲဝဲဒၣ်လၢအမ့ၢ် စေတနာ နတၢ်အဲၣ်ပှၤဂုၤပှၤဂၤ မ့ၢ်အိၣ်န့ၣ် မ့ၢ်ဒၣ်တၢ်ဂ့ၤလၢနဂီၢ်လီၤ. ခံဂၤတခါန့ၣ် တၢ်တခါလၢနမၤလၢ နသူၣ်နသးမ့ၢ်အိၣ်န့ၣ် ကဲထီၣ်ဝဲဒၣ် တၢ်ကဲဘျုးကဲဖှိၣ်လၢနဂီၢ်လီၤ. သၢခါတခါန့ၣ် ပဝဲအါတက့ၢ်န့ၣ် ပှၤကညီပသူဝဲဒၣ် နတၢ်တူၢ်ဆါနသးမ့ၢ်အိၣ်န့ၣ် နကထံၣ်ဘၣ်အဘျုးလီၤ. တၢ်သ့ၣ်တဖၣ်အံၤန့ၣ် ပထံၣ်ဘၣ်ဝဲဒၣ် နသးမ့ၢ်အိၣ်ဒၣ်န့ၣ် နမၤတၢ်အဘျုးအိၣ်လီၤ. နတူၢ်ဆါနသးမ့ၢ်အိၣ်န့ၣ် နကထံၣ်ဘၣ်အဘျုးလီၤ. မ့ၢ်အိၣ်သနာ်က့ မ့မ့ၢ်လၢပှၤကညီကျိာ်ပတဲဝဲဒၣ်လၢ အမ့ၢ်တၢ်တူၢ်ဘၣ်ခီၣ်ဘၣ်တခါန့ၣ်ဒုး ပတအဲၣ်ဒိးတူၢ်ဘၣ်ခီၣ်ဘၣ် တၢ်နီတဂၤဘၣ်. တၢ်လၢတၢ်တူၢ်ဘၣ်ခီၣ်ဘၣ်န့ၣ် ပဘၣ်လဲၤခီဖျိအိၣ်လၢအမျိုးမျိုးလီၤ. တနီၤနီၤလၢတၢ်သူၣ်ဘၣ်ဖှီၣ်သးဘၣ်ဖှီၣ်အပူၤ, တနီၤနီၤလၢတၢ်မဲာ်ထံမဲာ်နိအပူၤ, အိၣ်အိၣ်အါမံၤ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ဒုး ပတအဲၣ်ဒိးထံၣ်ဘၣ်. သနာ်က့ကစၢ်ယ့ၣ်ၡူးခရံာ်န့ၣ် လၢဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ် အနီၢ်ကစၢ်န့ၣ် ဘၣ်ဟဲလီၤ အိၣ်ဖျဲၣ်ထီၣ်လၢကျိာ်အစးလီၤ. ဒီးအနီၢ်ကစၢ်န့ၣ် ဘၣ်ယီၢ်ထီၣ်ဝဲဒုးဆူညါ ဆူ ကရၢန့ၣ်တၢ်လုၢ်ဒိၣ်ခိၣ် လၢမတၤသ့ၣ်တဖၣ်အဂီၢ်လဲၣ်, လၢပဝဲနၤယၤ ကယဲၢ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ဒ်သိးပတၢ်ဒဲးဘးကပျၢ်က့ၤအဂီၢ်န့ၣ်လီၤ. အဃိဒီးပမ့ၢ်ကွၢ်ဝဲဒၣ် လံာ်လူၤကၣ်အဆၢဒိၣ် 23 ဆၢဖိ 34 န့ၣ် ယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်တၢ်ကမၣ်တက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဝဲဘၣ်. ကစၢ်ယ့ၣ်ၡူးခရံာ်အိၣ်လၢတဆူညါလီၤ. ပျၢ် ပှၤလၢအပျၢ်ထီၣ်ဝဲသ့ၣ်လၢတဆူညါအလိၤသ့ၣ်တဖၣ် အတၢ်ကမၣ်ကဲန့ၣ် လၢမနုၤအဃိလဲၣ်. ကစၢ်ယ့ၣ်ၡူးခရံာ်ဒ်သိးကဒိးဘၣ်တၢ်လ့ပစီခီၣ်ထံးခီၣ်ဘီန့ၣ် အနီၢ်ကစၢ်န့ၣ် ဆိးသီဃ့ၢ်ဘါထုကဖၣ်ဝဲလီၤ. ကစၢ်ယ့ၣ်ၡူးခရံာ်ဟံးန့ၢ်တၢ်ဂံၢ်တၢ်ဘါ လၢသးစီဆှံန့ၣ် ပသ့ၣ်ညါဘၣ်လီၤ. အဃိဒီးဖိသ့ၣ်လံၤသ့ၣ်ဧၢ, လၢပတၢ်အိၣ်မူအိၣ်ဂဲၤအပူၤန့ၣ် ဟီၣ်ခိၣ်ချၢန့ၣ် တၢ်အဃံလၤဒိၣ်ကတၢၢ်မ့ၢ်ဒၣ် နပျၢ်ပှၤဂၤအတၢ်ကမၣ်လီၤ. တၢ်အဃံလၤဒိၣ်ကတၢၢ်မ့ၢ်ဒၣ် ပဘၣ်ပျၢ်ပှၤဂၤအတၢ်ကမၣ်လီၤ. အဃိဒီး ကစၢ်ယ့ၣ်ၡူးခရံာ် အတၢ်အဲၣ်ပှၤဒီး အပျၢ်ကွံာ်ပတၢ်ကမၣ်အံၤအဃိ ပဝဲနၤယၤသ့ၣ်တဖၣ်စ့ၢ်ကီး ပဘၣ်အိၣ်မူကွၢ်လိဒီး ပဘၣ်ပျၢ်စ့ၢ်ကီး ပှၤဂၤအတၢ်ကမၣ် ဖဲပအိၣ်မူအဆၢကတီၢ်လီၤ. ပတၢ်အိၣ်မူပူၤန့ၣ် ပမ့ၢ်စၢဃာ်ပှၤဂၤအတၢ်ကမၣ်န့ၣ် လီၤဂာ်ဒ်သိး ပှၤလၢပစၢဃာ်အတၢ်ကမၣ်တဂၤန့ၣ် ပပာ်ထီၣ်လၢပဖံဘၣ်ခိၣ်ဒီး ပဟးယီၤယီၤအီၤန့ၣ် ဒီနံၤဒီနၤလီၤ. တုၤပမ့ၢ်ပျၢ်ကွံာ်ပှၤတဂၤအတၢ်ကမၣ်ဘျီဒီး လီၤဂာ်ဒ်သိးပပာ်လီၤကွံာ်ပှၤတဂၤန့ၣ်လၢ ပဖံဘၣ်ခိၣ်ဒီး ပန့ၢ်ဘၣ်က့ၤတၢ်သူၣ်ခုသးခုန့ၣ်လီၤ. အဃိဒီးကစၢ်ယ့ၣ်ၡူးခရံာ်ဖဲအိၣ်လၢတဆူညါအလိၤအခါ အနီၢ်ကစၢ်သိၣ်လိပှၤလၢ ပကဘၣ်အိၣ်မူဒီးပျၢ်ပှၤဂၤအတၢ်ကမၣ်တက့ၢ်. ဘၣ်တဘျီန့ၣ် ဖိသၣ်မုၣ်တဂၤ ဖဲအဝဲမ့ၢ်ဖိသၣ်မုၣ်အခါဒီး တၢ်မျၢ်လဲၤဟးလၢအဟံၣ်, ဒီးအဝဲန့ၣ်အိၣ်ဒီးပိာ်မုၣ်ဖိတဂၤလီၤ. အသးအိၣ်န့ၢ်ဒၣ် 6 နံၣ်ဖိလီၤ. ဒီးတုၤမ့ၢ် တၢ်မျၢ်သ့ၣ်တဖၣ်န့ၣ် ဟံးအမိၢ်အပၢ်တၢ်ဖိတၢ်လံၤအဘီဒီး မၤသံကွံာ်အမိၢ်အပၢ်လီၤ. ဒီးတုၤမၤသံကွံာ်အမိၢ်အပၢ်နာ်က့ဒီး ထံၣ်ဝဲအၢ ပှၤတဂၤအံၤဖိသၣ်လီၤ, တကျၢၤတၢ်နီတမံၤဘၣ်. အဃိဒီးတၢ်မျၢ်သ့ၣ်တဖၣ်န့ၣ် တမၤသံအဝဲဘၣ်ဒီး ပာ်တ့ၢ်ကွံာ်အဝဲလီၤ. ဒီးတုၤမ့ၢ်ဖိသၣ်မုၣ်တဂၤန့ၣ် အဝဲဒိၣ်ထီၣ်ဒီးလဲၤအိၣ်လၢဖိၣ်ဃဲကၠိ, ဒီးလၢကစၢ်ယွၤအဘျုးအဖှိၣ်ဒီးအဝဲမၤလိဘၣ်ကၠိ, ဒီးနၤလိၤက့ၤ, ဒီးကဲထီၣ်ဝဲကသံၣ်သရၣ်မုၣ်လီၤ. ဒီးဘၣ်တဘျီဒီး တၢ်မျၢ်တဂၤန့ၣ် လၢအလဲၤတမျၢ်မိၢ်ပၢ်တဂၤန့ၣ် အဝဲနီၣ်ကါဒီးကဲထီၣ်ဝဲဒၣ် accident ဒီးပှၤတဂၤဘၣ်ဒိဒီး လဲၤထီၣ်လၢတၢ်ဆါဟံၣ် ဒီးဖိသၣ်မိၢ်တဂၤန့ၣ် လၢအဖိသၣ်ဂၤသနာ်က့န့ၣ် အမိၢ်အပၢ်န့ၣ်သိၣ်လိန့ၢ်ထူကလုၢ်ယၤကထါအဃိဒီး တုၤမ့ၢ်အဝဲဒိၣ်ထီၣ်ဘျီဒီး သ့ၣ်ညါဝဲလၢအမိၢ်အပၢ်သိၣ်လိဝဲဒၣ် ဒ်ကစၢ်ခရံာ်ပျၢ်ပှၤဂၤအတၢ်ကမၣ်, ပဘၣ်ပျၢ်ပှၤဂၤအတၢ်ကမၣ်စ့ၢ်ကီးအသိးဒီး အနီၢ်ကစၢ်န့ၣ် တုၤမ့ၢ်အီၤထံၣ်လီၤဝဲတၢ်မျၢ်လၢအဘၣ်ဒိတဂၤန့ၣ် ပှၤတဂၤအံၤလၢညါခါန့ၣ် မ့ၢ်ဝဲဒၣ်ပှၤလၢအဟဲထီၣ်လၢယဟံၣ်, ဒီးပှၤလၢအမၤသံယမိၢ်ယပၢ်လီၤ. အဝဲထံၣ်ဝဲတၢ်မျၢ်တဂၤအစုဘီခိၣ်ဖဲအိၣ်ဒီးအမၤယိာ်န့ၣ် အဝဲနီၣ်ထီၣ်လီၤ. သနာ်က့န့ၣ် အဝဲ နီၣ်ထီၣ်ဝဲအမိၢ်အပၢ်သိၣ်လိအီၤလၢဖိသၣ်အခါန့ၣ် ဒ်ကစၢ်ခရံာ်ပျၢ်ပှၤဂၤအတၢ်ကမၣ် ပဘၣ်ပျၢ်လိာ်သးတၢ်ကမၣ်. အဃိန့ၣ်ဒီးအဝဲန့ၣ် ကွၢ်ဝဲဒၣ်တၢ်မျၢ်တဂၤန့ၣ်ဂ့ၤဂ့ၤလီၤ. ဖဲန့ၣ်အဆၢကတီၢ်န့ၣ် ဖိသၣ်တဂၤန့ၣ် မိၢ်ပၢ်မ့ၢ်တသိၣ်လိတ့ၢ်အီၤဒ်န့ၣ်န့ၣ် ဘၣ်သ့ၣ်သ့ၣ်န့ၣ် လၢတထံၣ်လိာ်ဘၣ်အမိၢ်အပၢ် အဝဲထံၣ်ဝဲဒၣ်တၢ်မျၢ်မၤသံအမိၢ်အပၢ်လၢအမဲာ်ညါန့ၣ်ဒီး အသူၣ်မ့ၢ်ဘၣ်ဒိ သးမ့ၢ်ဘၣ်ဒိဒီး မ့ၢ်ဟံးဒီးကသံၣ်ဖီၣ်ဒီး မ့ၢ်ဆဲးသံတၢ်မျၢ်တဂၤန့ၣ်သ့လီၤ. သနာ်က့ဒီး အဝဲတမၤဘၣ်. ဒ်အမိၢ်အပၢ်သိၣ်လိအီၤလၢ ယ့ၣ်ၡူးခရံာ်တဲဝဲဒၣ် ပၢ်ဧၢ, အဝဲသ့ၣ်တသ့ၣ်ညါဘၣ်အဃိပျၢ်တၢ်ကမၣ်တက့ၢ်. အဃိဒီးဖိသၣ်မုၣ်တဂၤန့ၣ် အဝဲပျၢ်န့ၢ်ဝဲဒၣ် တၢ်မျၢ်တဂၤ အတၢ်ကမၣ်ဒီး တုၤတၢ်မျၢ်တဂၤ တၢ်ဆါဘျါကွံာ်ဘျီဒီး ဖိသၣ်မုၣ်တဂၤတဲအီၤ နသ့ၣ်ညါဃီယၤ, သးတသ့ၣ်ညါနၤဘၣ် ဖိဒိၣ်မုၣ်, လၢယဖိသၣ်အခါန့ၣ် နဟဲထီၣ်လၢယဟံၣ် နမၤသံယမိၢ်ယပၢ်, ယဟီၣ်မ့ၢ်ထံမ့ၢ်နီၤန့ၣ် နကွၢ်ယၤကန့ၣ်လီၤ. သနာ်က့တၢ်ဘျုးလၢနတမၤသံယၤဘၣ်. ဖိသၣ်မုၣ်တဂၤတဲအီၤ, တဘျီဃီန့ၣ် တၢ်မျၢ်တဂၤန့ၣ် သ့ၣ်ညါလီၤသး တၢ်လီၤသူၣ်ဆါသးဆါထဲအံၤအလီၢ်န့ၣ် ဖိသၣ်မုၣ်တဂၤအံၤ တမၤသံယၤဘၣ်, အဝဲကဃုကယာ်ယၤ. အဃိဒီးသံကွၢ်ဝဲဖိသၣ်မုၣ်တဂၤ, ဖိမုၣ်ဧၢ, နမ့ၢ်ပှၤကညီဒ်လဲၣ်. ယမိၢ်ယပၢ်န့ၣ်မ့ၢ်ပှၤလၢအစူၢ်က့ၤနာ်က့ၤခရံာ်လီၤ. အဃိဒီးယမိၢ်ယပၢ်သ့ၣ် မၤလိပျဲယၤဒ်ကစၢ်ယ့ၣ်ၡူးခရံာ် ပျၢ်ပှၤဂၤတၢ်ကမၣ်, ယဘၣ်ပျၢ်ပှၤဂၤတၢ်ကမၣ်. အဃိဒီးခရံာ်မ့ၢ်တအိၣ်လၢယပူၤန့ၣ် ယမ့ၢ်စၢဃာ်နတၢ်ကမၣ်န့ၣ် ယကမၤသံကွံာ်နၤလံ. မ့ၢ်လၢ ယမိၢ်ယပၢ်မၤလိယၤကစၢ်ယွၤအကလုၢ်ကထါ ဖဲကစၢ်ယ့ၣ်ၡူးခရံာ် အိၣ်တဆူညါလၢကတိၤတၢ်တဘိအံၤ ယနီၣ်ထီၣ်ဘၣ်တဘျီဃီန့ၣ် ယပျၢ်တၢ်ကမၣ်ကဲ, ဒီးယကဃုကယာ်နၤတုၤ နတၢ်ဘၣ်ဒိဘၣ်ထံးနပူၤလိာ်သ့ၣ်တဖၣ် ဟါမၢ်ဝံၤလီၤ. တဘျီဃီန့ၣ် တၢ်မျၢ်ခိၣ်တဂၤန့ၣ် အဝဲသံကွၢ်ဝဲဖိသၣ်မုၣ်တဂၤန့ၣ် လၢကစၢ်ယွၤအကလုၢ်ကထါအဂ့ၢ်ဝံၤဒီး လၢခံန့ၣ် အဝဲတၢ်အိၣ်မူန့ၣ် ဆီတလဲက့ၤအသးဒီး ကဲထီၣ်က့ၤပှၤလၢအစူၢ်က့ၤနာ်က့ၤကစၢ်ခရံာ်လီၤ. အဃိဒီးဖိသ့လံၤသ့ၣ်ဧၢ, ပတၢ်အိၣ်မူပူၤ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်စၢဃာ်ပှၤမ့ၢ်အိၣ်ထဲလဲၣ်ထဲလဲၣ် လၢပတံၤပသကိးကိးအကျါသနာ်က့ ပမ့ၢ်ပျၢ်န့ၢ်ပှၤဂၤတၢ်ကမၣ်န့ၣ် တၢ်ဆိၣ်ဂ့ၤအကျဲသ့ၣ်တဖၣ်န့ၣ် ကပိာ်ထွဲဒီးပခံလီၤ. မ့ၢ်ဝဲဒၣ် ကစၢ်ခရံာ်အတၢ်ကတိၤတၢတထံၣ်, ခံထံၣ်တထံၣ်န့ၣ် ကစၢ်ခရံာ်ကတိၤတၢ်ဒီးပှၤအၢပှၤသီဖိခံဂၤန့ၣ် ပာ်ဖျါဝဲလံာ်လူၤကၣ် 23 အဆၢဖိ 43 ဖဲန့ၣ်, ယ့ၣ်ၡူးစံးဘၣ်အီၤ, ခဲမုၢ်ဆါနကအိၣ်ဒီးယၤလၢပရဒံစူးအပူၤလီၤ. နဆိကမိၣ်ကွၢ်, နမ့ၢ်ကွၢ်လၢလံာ်လူၤကၣ်အပူၤန့ၣ် ပာ်ဖျါဝဲဒၣ်လၢမ့ၢ် ပှၤမိၢ်ထီၣ်ဝဲဒၣ်ပှၤအၢသီခံဂၤ, ဒီးပှၤအၢသီခံဂၤန့ၣ် ပှၤအၢပှၤသီခံဂၤန့ၣ် အန့ၣ်တဂၤန့ၣ် တဲကစၢ်ယ့ၣ်ၡူးခရံာ်, နမ့ၢ်တဲနသးလၢနမ့ၢ်ကစၢ်ယ့ၣ်ၡူးခရံာ်အဖိခွါဒီး အုၣ်က့ၤခီၣ်က့ၤလီၤနသးမး, ဒီးဆံးလီၤလၢတဆူညါအလိၤ, ဒီးမၤထူၣ်ဖျဲးစ့ၢ်ကီးပဝဲခံဂၤမး. ဒီးပှၤအၢပှၤသီဖိခံဂၤအန့ၣ်တဂၤတဲအီၤ, နတဘၣ်တဲအီၤဒ်န့ၣ်တဂ့ၤ, ပဝဲသ့ၣ်တဖၣ်အံၤ ပထီၣ်လၢတဆူညါအလိၤအံၤ လၢပတၢ်ကမၣ်ပတၢ်ဒဲးဘးအဃိပထီၣ်လီၤ. အဝဲန့ၣ်တၢ်ကမၣ်တအိၣ်နီတမံၤဘၣ်. ဒီးကစၢ်ယ့ၣ်ၡူးခရံာ်ကွၢ်ဃီၤဝဲဒၣ် ပှၤအၢပှၤသီဖိလၢအိၣ်လၢတဆူညါအလိၤသနာ်က့န့ၣ် နာ်န့ၢ်ကစၢ်ယွၤ, သ့ၣ်ညါဝဲကစၢ်ယ့ၣ်ၡူးခရံာ်အဂ့ၢ်တဂၤဒီး ကစၢ်ယ့ၣ်ၡူးခရံာ်တဲအီၤ, ခဲမုၢ်ဆါန့ၣ် ယကအိၣ်ဒီးနၤလၢပရဒံစူးအပူၤလီၤ. အဃိဒီးဖိသ့လံၤသ့ၣ်ဧၢ, ပကိးလီၤပသးပှၤခရံာ်ဖိ, ပှၤခရံာ်ဖိ, တဘျီတခီၣ်ဒီး ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤလီၤ. သနာ်က့န့ၣ် ပကိးလီၤပသးဝံၤဒ်န့ၣ် တသ့ဒံးဘၣ်. ပကဘၣ်အိၣ်ဒီးတၢ်စူၢ်တၢ်နာ်လီၤတံၢ်လီၤဆဲး, ဒ်သိးတၢ်မျၢ်တဂၤ အတၢ်အိၣ်မူအပူၤနာ်န့ၢ်ကစၢ်ခရံာ်လၢလၢဆ့ဆ့အဃိန့ၣ် ကစၢ်ခရံာ်တူၢ်လိာ်လၢပရဒံစူးအပူၤန့ၣ် ပသ့ၣ်ညါဘၣ်လီၤ. သၢထံၣ်တထံၣ်န့ၣ် လံာ်ယိၤဟၣ် 19 အဆၢဖိ 25 ဖဲလၢ 27 7 ဖဲန့ၣ်န့ၣ် မၤသးဒ်န့ၣ်ဒီး ယ့ၣ်ၡူးထံၣ်အမိၢ်ဒီးအပျဲၢ်အဘီၣ် လၢအအဲၣ်ဝဲတဂၤန့ၣ်ဒီး ဆၢထၢၣ်ဒီးစံးဘၣ်အမိၢ်, ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. တုၤနုၤတစု စံးဘၣ်အပျဲၢ်အဘီၣ်, ကွၢ်ကွၢ်, နမိၢ်လီၤ. မ့ၢ်မုၢ်ကပတဲသ့လီၤ. ကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီၣ်လၢတဆူညါအလိၤန့ၣ်, ပှၤလၢအိၣ်လၢအခီၣ်ထံးန့ၣ်အိၣ်ဝဲဒၣ် အမိၢ်, ဒီးမိၢ်ဒ့မုၣ်နီၢ်မၤရံ, ဒီးနီၢ်မၤရံမၤကဒၤလ့ၤ, ဒီးစီၤယိၤဟၣ်, ပှၤအိၣ်လၢအခီၣ်ထံးန့ၣ်အိၣ်ဝဲဒၣ်လွံၢ်ဂၤလီၤ. ပှၤအိၣ်လၢအခီၣ်ထံးလွံၢ်ဂၤ ဖဲန့ၣ်အဆၢကတီၢ်န့ၣ်, ကစၢ်ယ့ၣ်ၡူးခရံာ်န့ၣ်ထံၣ်ဝဲဒၣ်လၢ စီၤယိၤဟၣ်, ဒီးကစၢ်ယ့ၣ်ၡူးခရံာ်တဲအီၤ, ကွၢ်ကွၢ်, နမိၢ်, ဒီးကစၢ်ယ့ၣ်ၡူးခရံာ်တဲဒီးအမိၢ်, ကွၢ်ကွၢ်, နဖိ. စီၤပ့းတရူးန့ၣ်အိၣ်လၢကစၢ်ယ့ၣ်ၡူးခရံာ်အခီၣ်ထံးအဃိန့ၣ်ဒီး, အဝဲန့ၢ်ဘၣ်ဝဲဒၣ်တၢ် present လၢကစၢ်ယ့ၣ်ၡူးခရံာ်အမိၢ်, ကစၢ်ယ့ၣ်ၡူးခရံာ်ဟ့ၣ်အခွဲးလၢ အဝဲဘၣ်ကွၢ်ဝဲဒၣ် အဝဲ နီၢ်မၤရံန့ၣ် ပသ့ၣ်ညါအီၤလီၤ. အဃိန့ၣ်ဒီးဖိသ့ၣ်လံၤသ့ၣ်ဧၢ, ပတၢ်အိၣ်မူအိၣ်ဂဲၤအပူၤ, ပမ့ၢ်သုးဘူးပသးလၢကစၢ်ယ့ၣ်ၡူးခရံာ်ဒ်အခီၣ်ထံး, ဒ်သိးစီၤယိၤဟၣ်ဒီး, စီၤယိၤဟၣ်န့ၣ် ပထံၣ်ဘၣ်ဝဲဒၣ် ဖဲအဝဲအိၣ်မူ မ့ၢ်လၢအတၢ်အဲၣ်ကစၢ်ယ့ၣ်ၡူးခရံာ် မ့ၢ်ဧါ, ပှၤလၢအစူၢ်က့ၤနာ်က့ၤခရံာ်အဃိဒီး ပထံၣ်ဘၣ်ဝဲစ့ၢ်ကီး အဝဲကွဲးဘၣ်ဝဲဒၣ် လံာ်စီဆှံ လၢအမ့ၢ်ဝဲဒၣ် 1 ယိၤဟၣ်, 2 ယိၤဟၣ်, ဒီးစီၤယိၤဟၣ်, ဒီးလၢတၢ်ကမၤအသးဆူညါလၢအမ့ၢ်ဝဲဒၣ် လံာ်လီၣ်ဖျါန့ၣ် အဝဲကွဲးဘၣ်န့ၣ် ပထံၣ်သ့ၣ်ညါဘၣ်ဝဲစ့ၢ်ကီးန့ၣ်လီၤ. အဃိဒီး ကစၢ်ယ့ၣ်ၡူးခရံာ်အတၢ်အဲၣ်ပှၤအံၤန့ၣ်, ပမ့ၢ်သုးဘူးပသးလၢအခီၣ်ထံးဒ်သိး နီၢ်မၤရံ, ဒီးနီၢ်မၤရံဒ့မုၣ်, နီၢ်မၤရံ ဒီး နီၢ်မၤရံမၤကဒၤလ့ၤ, ဒီးစီၤယိၤဟၣ်အသိးန့ၣ်, ပကန့ၢ်ဘၣ်စ့ၢ်ကီး တၢ်ဆိၣ်ဂ့ၤအကျဲသ့ၣ်တဖၣ်န့ၣ် ပသ့ၣ်ညါဘၣ်အီၤလီၤ. ဒီးလွံၢ်ထံၣ်တထံၣ် ကစၢ်ယ့ၣ်ၡူးခရံာ်နီၢ်ကစၢ်တဲဝဲဒၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. ပမ့ၢ်ကွၢ်လၢလံာ်လူၤကၣ် 23 အဆၢဖိ 44 ဖဲန့ၣ်, ဖဲကစၢ်ယ့ၣ်ၡူးခရံာ်ကတိၤတၢ်ဒီး, ယကစၢ်ဧၢ, ယကစၢ်ဧၢ, ဘၣ်မနုၤဖဲနလဲၤသဒၣ်ယၤလဲၣ်. တၢ်ကတိၤဖဲန့ၣ်ဝံၤဒီး ပာ်လၢဟါခီ 6 နၣ်ရံၣ်ဃၣ်ဃၣ် တုၤလၢ 9 နၣ်ရံၣ်န့ၣ် တၢ်ခံးလီၤဝဲလၢဟီၣ်ခိၣ်ဒီဘ့ၣ်န့ၣ် ပသ့ၣ်ညါဘၣ်အီၤလီၤ. အဃိဒီး ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်တၢ်ကပီၤလီၤ. ကစၢ်ယ့ၣ်ၡူးခရံာ်တၢ်အိၣ်မူပူၤန့ၣ် အဝဲဘၣ်အိၣ်ဖျဲၣ်လီၤလၢကျီအီၣ်စၢ်အလီၢ် လၢတၢ်ခံးတၢ်နၤအကျါလီၤ. သနာ်က့ကစၢ်ယ့ၣ်ၡူးခရံာ်မၤန့ၢ်ဝဲ, ကစၢ်ယ့ၣ်ၡူးခရံာ်ဘၣ်တၢ်ဖီၣ်လၢ က့သ့ၡမနံၤတၢ်လီၢ် လၢမုၢ်နၤခါလီၤ. သနာ်က့န့ၣ် ကစၢ်ယ့ၣ်ၡူးခရံာ်န့ၣ် မၤန့ၢ်ဝဲ, ကစၢ်ယ့ၣ်ၡူးခရံာ်န့ၣ် တုၤမ့ၢ်အးလီၤအသးလၢကစၢ်ယွၤစုပူၤဒီး တၢ်ခံးလီၤ 3 နၣ်ရံၣ်ဃၣ်ဃၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်န့ၣ် မၤန့ၢ်ဝဲန့ၣ်ပသ့ၣ်ညါလီၤ. အဃိဒီးကစၢ်လၢပဘါအီၤန့ၣ် မ့ၢ်ဝဲဒၣ်ကစၢ်လၢအမၤနၢၤဝဲဒၣ်တၢ်ခံးလီၤ. အဃိဒီးဖိသ့ၣ်လံၤသ့ၣ်ဧၢ, တဘျီတခီၣ်ပတၢ်အိၣ်မူပူၤပတဲ ပသူၣ်ခံသးခံ သူၣ်ဘၣ်ဒိသးဘၣ်ဒိသ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ပျၢ်ထီၣ်လၢတဆူညါအလိၤလံ. လဲၤတၢ်ဒီးခရံာ်ဒီး သုကန့ၢ်က့ၤတၢ်သူၣ်မံသးမုာ်လီၤ. ယဲၢ်ထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် တၢ်သူယသးလၢထံလီၤ. ကစၢ်ယ့ၣ်ၡူးခရံာ်န့ၣ် ပမ့ၢ်ကွၢ်လၢလံာ်ယိၤဟၣ်အပူၤ အနီၢ်ကစၢ်တဲဝဲဒၣ်, ယဲဒၣ်အံၤယမ့ၢ်ထံမူ, ပှၤလၢအကိးလီၤထံမူအသးန့ၣ် အတၢ်အိၣ်မူပူၤလၢအကတၢၢ်န့ၣ် အဝဲမၤကတၢၢ်ဝဲဒၣ် တၢ်သူယသးလၢထံလီၤ. အဃိဒီးဖိသ့ၣ်လံၤသ့ၣ်ဧၢ, ပတၢ်အိၣ်မူအိၣ်ဂဲၤန့ၣ် တၢ်သၣ်ဝံၤလီၤဒိ ဖဲမ့ၢ်လီၤဘၢအခါန့ၣ် တၢ်သၣ်ဝံၤလီၤဒိပသးအိၣ်က့လီၤ. ပမံန့ၣ်မ့ၢ်တလၢမံဘၣ် ဂံၢ်ဘါမ့ၢ်တပှဲၤအခါန့ၣ် တၢ်သုးပသးလၢဂံၢ်ဘါလီၤ. ဒ်န့ၣ်အသိးန့ၣ် ကစၢ်ယ့ၣ်ၡူးခရံာ်န့ၣ် လၢသ့ပျၢ်တဆူညါအလိၤန့ၣ် အနီၢ်ကစၢ်န့ၣ် ကိးပသူထီၣ်ဝဲဒၣ်လၢ တၢ်သူယသးလၢထံန့ၣ် ပသ့ၣ်ညါဘၣ်အီၤလီၤ. ဒီးအသီတခါန့ၣ် ပမ့ၢ်ဘၣ်ကွၢ်ဝဲဒၣ်လၢမ့ၢ် လံာ်ယိၤဟၣ်အဆၢဖးဒိၣ် 19 အဆၢဖိ 30, ကစၢ်ယ့ၣ်ၡူးခရံာ်လၢတဆူညါအလိၤ တၢ်ကတိၤဃုဘိတဘိန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် တၢ်လၢထီၣ်ပှဲၤထီၣ်လံ. ကစၢ်ယ့ၣ်ၡူးခရံာ်တဲဝဲဒၣ် တၢ်လၢထီၣ်ပှဲၤထီၣ်လံ. ပတၢ်အိၣ်မူအိၣ်ဂဲၤအပူၤန့ၣ် အမှုပြီးမြောက်ပြီ ပယီၤတဲဝဲနီၤ, ကလီၤဝါတဲဝဲဒၣ် it is finished. တၢ်လၢတၢ်ခဲလၢာ်မ့ၢ်ဝံၤလံဘျီန့ၣ်ဒုး ဘၣ်သ့ၣ်ညါလၢမ့ၢ်တၢ်လၢထီၣ်ပှဲၤထီၣ်လီၤ. အဃိဒီးပတၢ်အိၣ်မူအဂ့ၢ်အပူၤန့ၣ် ပတၢ်ပမၤတၢ်တခါခါန့ၣ် ပမၤတန့ၢ်ဘၣ်, နီၢ်ဧၢ, ယတၢ်တလၢပှဲၤဘၣ်, တၢ်တအိၣ်ဒီးယၤ, ပမ့ၢ်ဘၣ်တူၢ်တၢ်မဲာ်ဆှးတခါခါဒီး ပဟးလၢပှၤဂုၤပှၤဂၤအမဲာ်ညါတဘူၣ်ဘၣ်, လီၤဂာ်ဒ်သိး တၢ်လၢတၢ်ပှဲၤလၢပဂီၢ်တအိၣ်ဘၣ်. သနာ်က့န့ၣ် တၢ်ခဲလၢာ်န့ၣ် ကစၢ်ယ့ၣ်ၡူးခရံာ်န့ၣ် ပျၢ်ထီၣ်ဝဲလၢသူၣ်ဆူညါအလိၤလံန့ၣ် ပဘၣ်သ့ၣ်ညါအီၤလီၤ. အဃိဒီးကစၢ်ယ့ၣ်ၡူးခရံာ်တၢ်ကတိၤ ဃုထံၣ်တထံၣ်န့ၣ်မ့ၢ်ဝဲဒၣ် တၢ်လၢထီၣ်ပှဲၤထီၣ်လံ. နွံထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ လူၤကၣ် 23 အဆၢဖိ 46 ဖဲန့ၣ်, ယ့ၣ်ၡူးကိးပသူထီၣ်လၢကလူၢ်ဖးဒိၣ်ဒီး စံးဝဲဒၣ်, ပၢ်ဧၢ, ယအးလီၤသးလၢနစုပူၤလီၤ. ကစၢ်ခရံာ် မ့ၢ်လီၣ်ဖျါထီၣ်အသး ဒ်ပှၤဟီၣ်ခိၣ်ဖိန့ၣ်, ကစၢ်ခရံာ်န့ၣ်မ့ၢ်ဒၣ်ပှၤဟီၣ်ခိၣ်ဖိလီၤ. ကစၢ်ယ့ၣ်ၡူးခရံာ်န့ၣ် မ့ၢ်လီၣ်ဖျါထီၣ်အသးဒ်သိးယွၤန့ၣ် မ့ၢ်ဒၣ်ကစၢ်ယွၤလီၤ. အဃိဒီးကစၢ်ယ့ၣ်ၡူးခရံာ် ဒ်သိးပဝဲပှၤဟီၣ်ခိၣ်ဖိသ့ၣ်တဖၣ်အံၤ ပကန့ၢ်တၢ်အုၣ်က့ၤခီၣ်က့ၤအဂီၢ်န့ၣ် အနီၢ်ကစၢ်န့ၣ် ဒိကနၣ်ဝဲဒၣ် အပၢ်ကစၢ်ယွၤအကလုၢ်, ဒီးဟဲလီၤမၤလၢမၤပှဲၤထီၣ်ဝဲလီၤ. ဒီးတုၤမ့ၢ်ဆၢကတီၢ်ဘၣ်ဒီး တမ့ၢ်လၢပှၤယူဒၤဖိသ့ၣ်တဖၣ်, ပှၤဟီၣ်ခိၣ်ဖိသ့ၣ်တဖၣ် မၤသံကစၢ်ခရံာ်သ့ဘၣ်. မ့ၢ်ဒၣ်ကစၢ်ယ့ၣ်ၡူးခရံာ် ဒ်သိးပကန့ၢ်တၢ်အုၣ်က့ၤခီၣ်က့ၤအဂီၢ်ဒီး လီၣ်ထီၣ်အသးဒ်သိးပှၤဟီၣ်ခိၣ်ဖိဒီး မ့ၢ်အတူၢ်သံအသးလၢသ့ၣ်ဖျၢၣ်တစုညါအလိၤဝံၤဒီး သၢသီန့ၣ်လဲၤကွၢ်လၢအသးခိၣ်မးတထံၣ်လၢၤဘၣ်. အကစၢ်ဂဲၤဆၢထၢၣ်သမူထီၣ်က့ၤ အနီၢ်ခိမးတထံၣ်လၢၤဘၣ်. အဃိန့ၣ်ဒီး မ့ၢ်ဒၣ်လၢကစၢ်ယ့ၣ်ၡူးခရံာ်န့ၣ် အးလီၤက့ၤဒၣ်ဝဲဒၣ်အသးလၢကစၢ်ယွၤစုပူၤလီၤန့ၣ် ပဘၣ်သ့ၣ်ညါလီၤ. အဃိဒီး 1 ၡမူၤအ့လး အဆၢဖးဒိၣ် 15 အဆၢဖိ 22 န့ၣ်တဲဘၣ်, တၢ်ဒိကနၣ်ဂ့ၤန့ၢ်တၢ်လုၢ်ထီၣ်ပာ်ထီၣ်တၢ်န့ၣ်လီၤ. အဃိဒီးဒ်ကစၢ်ယ့ၣ်ၡူးခရံာ်အိၣ်မူလၢဟီၣ်ခိၣ် 33 နံၣ်ဒီး ဒိကနၣ်ဝဲအပၢ်ကစၢ်ယွၤအကလုၢ်ဒီး မၤလၢထီၣ်ပှဲၤထီၣ်ဝဲအသိးန့ၣ်, ပဝဲဖိလံၤသ့ၣ်တဖၣ်စ့ၢ်ကီး ပဘၣ်အိၣ်မူဒိကနၣ်ကစၢ်ယွၤအကလုၢ်, ပဘၣ်အိၣ်မူဒိကနၣ်သရၣ်သမါ ပမိၢ်ပပၢ်အကလုၢ်ဒီး ပကန့ၢ်ဘၣ်စ့ၢ်ကီး တၢ်ဆိၣ်ဂ့ၤတၢ်လၤကပီၤသ့ၣ်တဖၣ်န့ၣ်လၢပတၢ်အိၣ်မူပူၤလီၤ. အဃိဒီးကစၢ်ယ့ၣ်ၡူးခရံာ်တၢ်တူၢ်သံအသးလၢတစုညါအလိၤန့ၣ် မ့ၢ်ဧါ, ပဘၣ်သ့ၣ်ညါဝဲလၢမ့ၢ် ကစၢ်ယ့ၣ်ၡူးခရံာ်အတၢ်တူၢ်သံအသးအံၤန့ၣ် မ့ၢ်ဝဲဒၣ် ဒ်သိးနၤယၤသ့ၣ်တဖၣ် ပကန့ၢ်ဝဲဒၣ် တၢ်မူအထူအယိာ်ကျဲအဂီၢ်လီၤ. သခင်ရဲ့အသေခံခြင်းကြောင့် သင်နဲ့ကျွန်ုပ်က မ့ၢ် ထာဝရအသက်ရှင်ခွင့် ရရှိသွားတယ်။ နမ့ၢ်ဘၣ်တဲန့ၣ်ဒီး ဟါလ့လူယၤ, မၤစံးဘျုးကစၢ်ယွၤက့ၤလီၤ. အဃိဒီး ခံခါတခါန့ၣ် မ့ၢ် လၢကစၢ်ယ့ၣ်ၡူးခရံာ်အတၢ်တူၢ်တၢ်နးတၢ်ဖှီၣ်သ့ၣ်တဖၣ်အံၤအဃိဒီး ကဲထီၣ်ဝဲဒၣ် ပန့ၢ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပတၢ်အိၣ်မူပူၤလီၤ. ပမ့ၢ်ကွၢ်ဝဲဒၣ်လၢ 1 ပ့းတရူး အဆၢဖးဒိၣ် 2 အဆၢဖိ 24 ဖဲန့ၣ် အဝဲတဲဝဲပှၤ, မ့ၢ်အဝဲဒၣ်အကစၢ်ဒၣ်ဝဲဒိးပတၢ်ဒဲးဘးလၢသ့ၣ်အလိၤလၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူလၢတၢ်တီတၢ်လိၤအဃိလီၤ. ဒီးသူဘျါက့ၤလၢအဝဲဒၣ်ဘၣ်တၢ်အပူၤလီၢ်အဃိလီၤ. အဃိဒီးဖိသ့ၣ်လံၤသ့ၣ်, ကစၢ်ယ့ၣ်ၡူးခရံာ်အတၢ်ပျၢ်ထီၣ်အသးလၢတစုညါအလိၤအံၤ, မ့ၢ်ဝဲဒၣ်ဒ်သိး ပကန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအဂီၢ်လီၤ. သၢထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်သံအံၤန့ၣ် မ့ၢ်ဝဲဒၣ်ပာ်ဖျါဝဲဒၣ် ဘုရားရဲ့ချစ်ခြင်းမေတ္တာ တၢ်အဲၣ်တၢ်ကွံ မ့ၢ် လၢပဝဲသ့ၣ်တဖၣ်အဂီၢ်လီၤ. အဃိလၢလံာ်ရိမ့ၤအဆၢဖးဒိၣ် 5 အဆၢဖိ 8 န့ၣ်တဲပှၤ, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, ခရံာ်ဒိးသံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံလၢပဂီၢ်လီၤ. အဃိဒီးလၢခံကတၢၢ်ယအဲၣ်ဒိးတဲသုမ့ၢ် ရိမ့ၤအဆၢဖးဒိၣ် 6 အဆၢဖိ 23 န့ၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. မ့ၢ်ပမ့ၢ်ယွၤအတၢ်န့ၢ်သါလၢတၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အပူၤလီၤ. အဃိဒီး တၢ်ဒဲးဘးအဘူးအလဲန့ၣ် မ့မ့ၢ်တၢ်သံသနာ်က့န့ၣ် ပမ့ၢ်မုၢ်လၢ်တၢ်လၢကစၢ်ယွၤန့ၣ် ပကန့ၢ်ဘၣ်တၢ်မူအထူအယိာ်ကျဲလီၤ. အဃိဒီးတနံၤညါအံၤ လၢဖံလံးပံးအဆၢဖးဒိၣ် 2 အဆၢဖိ 5 တဲပှၤ, သးတမံၤလၢအအိၣ်လၢခရံာ်အပူၤန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. သးတမံၤလၢအအိၣ်လၢခရံာ်အပူၤမ့ၢ်တၢ်မနုၤလဲၣ်, ပျၢ်ဝဲဒၣ်ပှၤတၢ်ဒဲးဘး, သးတမံၤလၢအအိၣ်လၢခရံာ်အပူၤန့ၣ် ပဘၣ်ဒိကနၣ်ကစၢ်ယွၤအကလုၢ်ကထါ, ပဘၣ်ဒိကနၣ်ကစၢ်ယွၤအကလုၢ်, သးတမံၤလၢအအိၣ်လၢခရံာ်အပူၤန့ၣ် ပဘၣ်အိၣ်ဒီးတၢ်စူၢ်တၢ်နာ်, ပဘၣ်အးလီၤသးလၢကစၢ်ယွၤစုပူၤ, သးတမံၤအိၣ်လၢခရံာ်အပူၤန့ၣ် ပာ်ဖျါန့ၢ်ပှၤတၢ်အဲၣ်တၢ်ကွံဒီး ပှ့ၤက့ၤပှၤလၢတၢ်ဒဲးဘးအပူၤလီၤ. အဃိဒီးဖဲတနံၤညါအံၤ မုၢ်ယဲၢ်နံၤဒိၣ်အဆၢကတီၢ်န့ၣ် ပဝဲပဖိလံၤကိးဂၤဒဲး ပကကွၢ်ခီၣ်က့ၤလၢသ့ၣ်တုၤတဆူညါလီၤ. လၢပှၤအံၣ်စရ့လးဖိအဆိၣ်ခံန့ၣ် အဝဲသ့ၣ်န့ၣ်ဒီး ပမ့ၢ်ဘၣ်ကွၢ်န့ၣ် လၢလံာ်စီဆှံပူၤန့ၣ် ပထံၣ်ဘၣ်ဝဲလီၤ. ဒ်သိးပှၤကညီတဂၤလၢအတၢ်ဒဲးဘးကပျၢ်အဂီၢ်န့ၣ် အဝဲသ့ၣ်န့ၣ် တနံၣ်န့ၣ်ဘၣ်လဲၤလူၤထီၣ်ပာ်ထီၣ်တၢ်လၢ ယံာ်ပရီဟ့မ့ၢ်နီၤ, ပှၤလူၤတၢ်ဒိၣ်အိၣ်န့ၣ် တနံၣ်တဘျီ မ့ၢ်လဲၤလူၤထီၣ်ပာ်ထီၣ်တၢ်န့ၣ် ဘၣ်ဘူၣ်ဃာ်ဝဲဒၣ်သိဖးမူမူနီၢ်နီၢ်တဒု, သိဒုန့ၣ်ဘၣ်ဘူၣ်ဘှါဘှါဖိလီၤ. ဒီးသိဒုန့ၣ်အပူၤလီၢ်ပူၤကျဲန့ၣ် တဘၣ်အိၣ်နီတစဲးဘၣ်. လၢဆၣ်ဖိကီၢ်ဖိဒီးနဘူၣ်ကွၢ်မ့ၢ်နီၤ, အမ့ၢ်ဘှါနၤလံ နကွၢ်မ့ၢ်လီၤအဲၣ်လီၤကွံဒ်န့ၣ်ဘျီဒီး နကဘၣ်လဲၤမၤသံဒုးနသးအိၣ်လၢၤဝဲလဲၣ် မ့ၢ်ဧါ. သနာ်က့ဒီးတုၤမ့ၢ်အဆၢကတီၢ်ဘၣ်ဘျီဒီး နမ့ၢ်လဲၤလူၤထီၣ်ဝဲဒၣ်သိတဒုအံၤန့ၣ် နၤဒီးနံၣ်ဖိအဖိတဒုလီၤ. နတၢ်ဒဲးဘးပျၢ်ကွံာ်, ပထံၣ်ဘၣ်ဝဲလၢလံာ်စီဆှံအလီၢ်လံၤပူၤ ပှၤအံၣ်စရ့လးဖိအဆိၣ်ခံဒ်န့ၣ်လီၤ. သနာ်က့ဒီး မ့မ့ၢ်ဆၢကတီၢ်ခဲအံၤန့ၣ် လၢကရၢ်နံၣ်တၢ်လုၢ်အဒီခိၣ်န့ၣ် သိဖိလၢဘၣ်တၢ်လူၤထီၣ်လၢပဂီၢ်လၢအမ့ၢ် ကစၢ်ယ့ၣ်ၡူးခရံာ်န့ၣ် တမၤထူၣ်ဖျဲးထဲပ့ၤဖိအဖိတဒုဘၣ်. ကစၢ်ယ့ၣ်ၡူးခရံာ်အသွံၣ်လၢဘၣ်တၢ်ပျၢ်ထီၣ်လၢ သ့ၣ်တုၤအလိၤန့ၣ် မ့ၢ်ဝဲပဝဲပှၤကဖိခဲလၢာ်အဂီၢ်လီၤ. တၢ်ရ့ဒိၣ်လၢမ့ၢ်ပဘၣ်ပနာ်လၢအအိၣ်ဒီး ပကဘၣ်ဒိကနၣ်တၢ်ဒီး ပမ့ၢ်တူၢ်လိာ်ခရံာ်လၢပတၢ်အိၣ်မူပူၤန့ၣ် ပကန့ၢ်ဘၣ်တၢ်မူအထူအယိာ်ကျဲလၢခဲကိာ်တဃာ်လီၤ. မ်ယွၤဆိၣ်ဂ့ၤသုထီဘိတက့ၢ်. တၢ်ဘျုး.